တၢ်ကစီၣ်လၢယဖးဖျါထီၣ်ခဲအံၤန့ၣ် ဘၣ်ဃးဒီးတၢ်ဒုးအတၢ်ကစီၣ် မုၢ်နံၤစးထီၣ်လၢလါမၢ်ၡး 25 သီတုၤလၢ လါမၢ်ၡး 31 သီ 2023 နံၣ် လၢသုးက့ဃု KNU KNLA Cobra အသုးကျိၤ, ကၠါသ့ၣ်နဲၣ်သုးကျိၤ, Federal Wings, Golden Eagle ယီၣ်နံၣ်အတၢ်ပၢၢ်ဆၢအသုးတဖၣ် ပာ်ဖှိၣ်ထီၣ်အသးဒီးလဲၤခးဝဲ မြဝတီ တၢ်ကူၣ်လဲၤမၤကၤတၢ်အလီၢ် ဒီးသ့ၣ်ကါယဲၢ်နၣ် ပၢၤကီၢ်တၢ်လီၢ်ဖဲ 25 သီ 3 လါ 2023 အနံၤန့ၣ်လီၤ. ဖဲ 25 သီ 3 လါ 2023 အနံၤ ဂီၤခီ 5 နၣ်ရံၣ်ဒီးအမံးနံး 30 ဆၢကတီၢ်န့ၣ် ပလဲၤခးဝဲဒၣ်သုးကီၣ်ကးအသုးရ့ၣ် 275 ဒီး 355 လၢအိၣ်ဖဲ မြဝတီ တၢ်ကူၣ်လဲၤမၤကၤတၢ်အလီၢ်ဒီး သ့ၣ်ကါယဲၢ်နၣ် ပၢၤကီၢ်တၢ်အလီၢ်တဖၣ်န့ၣ်လီၤ. အနံၤအဝဲန့ၣ် သုးရ့ၣ် 275 အသုးခိၣ်သံဝဲဒၣ်တဂၤဒီး ဒုၣ်ဒါတကပၤသံဝဲ 10 တဂၤဒီးဘၣ်ဒိဝဲသၢဂၤန့ၣ်လီၤ. တကးဘၣ်ပဖီၣ်န့ၢ်မူဒံး ပၢၤကီၢ်ခိၣ်ခံတဂၤ, တၢ်ကၠးကၠံတဂၤ, တၢ်ကၠးခံဂၤ, ဒုတၢ်ကၠးခံဂၤ, တၢ်သါတဂၤ, ဒုတၢ်ကၠးအမါတဂၤခဲလၢာ်န့ၣ်ဃိးဂၤန့ၣ်လီၤ. ပမၤန့ၢ်ဝဲဒၣ်ဒုၣ်ဒါအတၢ်စုကဝဲၤလၢအမ့ၢ်ဝဲဒၣ် AK rifle နွံခိၣ်, AK စဲးလးတခိၣ်, G3 နွံခိၣ်, UZI တခိၣ်, AK ကျိချံန့ၣ် 196 ဖျၢၣ်, G3 ကျိချံန့ၣ် 385 ဖျၢၣ်, 9 MM န့ၣ် 104 ဖျၢၣ်, ဒီးသုးတၢ်ပီးတၢ်လီအဂုၤအဂၤတဖၣ်န့ၣ်လီၤ. မ့ၢ်လၢဒုၣ်ဒါတကပၤသံဘၣ်ဒိအါဝဲအဃိ ဒုၣ်ဒါတဖၣ်အံၤ ဟဲခးလီၤစၢၤတၢ်ဒီးကဘီယူၤယဲၢ်ဘျီ, ခးလီၤဝဲဒၣ်ကျိဒိၣ်အဘျီလၢ 50 န့ၣ်လီၤ. ခီဖျိဒုၣ်ဒါတဖၣ်ခးလီၤနါစိၤကျိအဃိ ကမျၢၢ်ဘၣ်ဒိဝဲဒၣ်ခံဂၤ, သရိာ်တဖျၢၣ်, ကမျၢၢ်အဟံၣ်ယဲၢ်ဖျၢၣ်, ဘုဖီခံဖျၢၣ်, စဲးကဲးတခိၣ်, ထွ့လးတခိၣ် ဟးဂီၤကွံာ်ဝဲဒၣ်န့ၣ်လီၤ. ဖဲလါမၢ်ၡး 25 သီအနံၤန့ၣ် တၢ်ဒုးအပူၤအံၤ Cobra အသုးကျိၤတကပၤ သိၣ်ဒူဘၣ်ဒိဝဲဒၣ်ခံဂၤဒီး ဟ့ၣ်လီၤကွံာ်အသးသမူန့ၣ်တဂၤန့ၣ်လီၤ. ဖဲလါမၢ်ၡး 26 သီအနံၤန့ၣ် ဒုၣ်ဒါတဖၣ်ခးလီၤဝဲဒၣ် ကျိဒိၣ်တစှၤန့ၣ်အဘျီ 30 ဆူ မဲာ်ကနဲအသဝီ ရွှေမြစံဒီဝ့ၢ်သီ အိမ် 50 ရပ်ကွက် န့ၣ်လီၤ. ခီဖျိဒုၣ်ဒါခးလီၤဝဲဒၣ်တၢ်အဃိ ကမျၢၢ်အဟံၣ်ဃီဟးဂီၤဝဲဒၣ်ခံဖျၢၣ်, စဲးကဲးတခိၣ်ဒီး ထီၣ်နဲၣ်သံဝဲဒၣ်တဒုန့ၣ်လီၤ. ဒုၣ်ဒါတဖၣ်အံၤ မ့ၢ်လၢအခးလီၤဝဲဒၣ်ကျိဒိၣ်ဒ်သိးအံၤအဃိ ပလဲၤခးက့ၤအီၤလၢ drone န့ၣ်လီၤ. ဖဲလါမၢ်ၡး 27 သီအနံၤန့ၣ် သုးကီၣ်ကးဒီးသုးခိးကီၢ်ဆၢ BGF တဖၣ် ခးလီၤဝဲဒၣ်ကျိဖးဒိၣ် 18 ဘျီအဃိ မဲာ်ကနဲအသဝီခါဖၠၣ် အမၢအူဟးဂီၤဝဲဒၣ်န့ၣ်လီၤ. တနံၤအံၤစ့ၢ်ကီး ပလဲၤခးဝဲဒၣ်ဒုၣ်ဒါလၢ drone စ့ၢ်ကီးန့ၣ်လီၤ. ဖဲလါမၢ်ၡး 28 သီအနံၤန့ၣ် ဒုၣ်ဒါတဖၣ် ခးလီၤဝဲဒၣ်ကျိဒိၣ်န့ၣ် 48 ဘျီဆူ ရွှေမြစံဒီဝ့ၢ်သီ ဒီးကျိဖးဒိၣ်အချံလဲၤလီၤတဲာ်ဘၣ်ဝဲဒၣ်ဟံၣ် 13 ဖျၢၣ်ဒီး တဖျၢၣ်န့ၣ်အူအီၣ်ထီၣ်ဝဲဒၣ်ဒီး ကဲထီၣ်ဝဲဒၣ်ဖးဆါန့ၣ်လီၤ. လၢပအိၣ်တကပၤ ပလဲၤခးအဝဲသ့ၣ်ဒီး drone ဒီး sniper အဃိ BGF သံဝဲဒၣ်တဂၤ ဘၣ်ဒိတဂၤန့ၣ်လီၤ. ဖဲလါမၢ်ၡး 29 သီအနံၤန့ၣ် ဒုၣ်ဒါခးလီၤဝဲဒၣ်ကျိဖးဒိၣ်အဘျီ 20 ဒီး ပလဲၤခးဒုၣ်ဒါလၢ drone ဒီး sniper အဃိ လၢဒုၣ်ဒါတကပၤ အသုးခိၣ်သံဝဲဒၣ်တဂၤ IO တဂၤဒီး ဘၣ်ဒိဝဲဒၣ်ခံဂၤန့ၣ်လီၤ. ဖဲလါမၢ်ၡးအသီ 30 အနံၤ ပလဲၤခး သ့ၣ်ကါယဲၢ်နၣ်ပၢၤကီၢ်တၢ်လီၢ်တတီၤ ဒီး sniper အဃိ ဒုၣ်ဒါသံဝဲဒၣ်သၢဂၤန့ၣ်လီၤ. ဒုၣ်ဒါတကပၤ ခးဆၢက့ၤကျိဖးဒိၣ်အိၣ်ဝဲဒၣ်အဘျီ 20 ဘျဲၣ်န့ၣ်လီၤ. အမဲာ်ညါပဖီၣ်န့ၢ်မူဒံးဝဲဒၣ် BGF သုးခိၣ်တဂၤ ဃုာ်ဒီးအပှၤသုးဖိသၢဂၤလၢ အဟးတလၢဝဲဒၣ်ဟီၣ်ကဝီၤဒီး ဟဲနုာ်လီၤဝဲဒၣ်လၢပတၢ်ပၢဟီၣ်ကဝီၤအပူၤအဃိန့ၣ်လီၤ. ဖဲလါမၢ်ၡး 30 သီအနံၤန့ၣ် ဒုၣ်ဒါတကပၤခးလီၤဝဲဒၣ်ကျိဖးဒိၣ် 135 ဘျီအဃိ ကမျၢၢ်အဟံၣ်ခွံဖျၢၣ် ဟးဂီၤအူအီၣ်ကွံာ်ဝဲ ဒီးကျီၢ်သံဝဲဒၣ်သၢဒု ဒီးလၢပအိၣ်တကပၤ ပပှၤသုးဖိဘၣ်ဒိဝဲခံဂၤန့ၣ်လီၤ. လၢတၢ်န့ၣ်အဃိ ပခးကဒါက့ၤအဝဲသ့ၣ်ဒီး BGF သံဝဲဒၣ်ဃုဂၤဒီးဘၣ်ဒိဝဲခံဂၤန့ၣ်လီၤ.